ကဲ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်နီၤ, တနံၤညါဒုးကတဲပၠးသုတၢ် အဝဲတၢ်ကစီၣ်လၢ လီၤသးခုတခါအံၤမ့ၢ်နီၤ, ဒီးတၢ်တခါအံၤဒုးန့ၣ် ပတထံၣ်ဘူးနီတဘျီစ့ၢ်ကီးဘၣ် လၢကအိၣ်ထီၣ်သးကဲမ့ၢ်နီၤ. အဃိန့ၣ် တနံၤညါန့ၣ် ကပာ်ဖျါသုတၢ်ကစီၣ်အမုာ်တခါနီၤ, ဖဲမဟါကတဟါကမ့ၢ်နီၤ အဝဲဒၣ်ပသ့ၣ်ညါဝဲဒၣ်လၢ ပယီၤသုးနီၤ တၢ်မၤလ့လ့နီၤ အ sniper စုဘျၢတဂၤမ့ၢ်နီၤ ဟဲက့ၤဟ့ၣ်လီၤသးနီၤ, ဟဲက့ၤဟ့ၣ်လီၤသးလၢသုးက့ဃုနီၤ လၢ KNLA Cobra ဝၤခး လၢသုးခိၣ်ဒးဘီသ့ၣ်တဖၣ်အစုပူၤမ့ၢ်နီၤ. ယဆိကမိၣ်လၢ sniper တခိၣ်န့ၣ် ကမ့ၢ်တၢ်ဆိကတၢၢ်တဘျီလၢပယီၤသုးဟဲက့ၤဒီးဟဲက့ၤကၠီးဝဲမ့ၢ်နီၤ. ဒီးကျိ sniper တခိၣ်န့ၣ် ဆိကမိၣ်ကဘၣ်မ့ၢ်ဝဲဒၣ် 308 မ့တမ့ၢ်ဘၣ် 388 လီၤ. ကျိအီၤဒုးန့ၣ် ကွၢ် ဒီးယကွၢ်တဘၣ်လီၤတံၢ်လီၤဆဲးဘၣ်သနာ်က့ဒုးန့ၣ် sniper ဒုး sniper လံ ပှၤ style ဒုးဟးသ့ဒီး လၢပှၤထူးမးယဲန့ၣ် ဖျါညါသူကရံၣ် အခံပာ်ထီဘိနီၤ. ဝံၤလီၤဒီး ပထံၣ်ဘၣ်ဒၣ်လၢတၢ်မၤလ့လ့နီၤ အသုးဖိတဂၤန့ၣ်နီၤ အမံၤဒုးပတသ့ၣ်ညါဒံးဘၣ်နီၤ. ယဆိကမိၣ်လၢ အဝဲဒၣ် Cobra ဒုးကထုးထီၣ်ပာ်ဖျါဝဲတဟါညါအံၤ ကထုးထီၣ်ပာ်ဖျါဝဲ လၢပယီၤသုးတဂၤဟဲက့ၤဟ့ၣ်လီၤသးနီၤ. ဝံၤလီၤဒီးအဝဲသ့ၣ်ဟ့ၣ်ဝဲဒၣ် တၢ်တိစၢၤမၤစၢၤနီၤ လၢတၢ်ဟဲက့ၤလီၤတဘျီညါအံၤနီၤ. ဘၣ်မနုၤဃိလဲၣ်န့ၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် ပယီၤသုးမ့ၢ်ဟဲက့ၤတဘျီဂ့ၤတဘျီဂ့ၤန့ၣ် တဂၤဂ့ၤတဂၤဂ့ၤမ့ၢ်ဟဲက့ၤကၠီးတၢ်စုကဝဲၤန့ၣ် အဝဲသ့ၣ်ဟ့ၣ်ဝဲကျိၣ်စ့ အိၣ်အါဝဲအသိးန့ၣ် တနီၤနီၤလၢဟဲက့ၤလီၤ ဟဲက့ၤတစုယါခီဒီး န့ၢ်ဝဲစးဝဲတစဲးဖိနီၤ. ဟဲက့ၤကၠီးကျိအပတီၢ်မ့ၢ်ထီဒီး န့ၢ်ဝဲစ့အါတစဲးဖိယါန့ၣ်မ့ၢ်နီၤ. ဒီးပသ့ၣ်ညါဒၣ်လၢပယီၤသုးတဂၤဟဲက့ၤလီၤဒုးန့ၣ် အဝဲဒၣ်ကဲဝဲ sniper သမါလီၤ. ပာ်ဝဲ sniper တခိၣ်ဒီးအကျိချံန့ၣ် 100 ဒီး အဖျၢၣ် 40 ဃၣ်ဃၣ်ညါနီၤ, 30 လၢ 40 ထဲန့ၣ်ညါ, အချံဒုးကပီၤကၠီနီၤ. အဃိန့ၣ် ပှၤကိးဂၤဒဲးဒုးနီၤ အဝဲဒၣ်ဘၣ်ကူၣ်ဘၣ်ဝဲဒၣ်လၢသုးခိၣ်ဒးဘီသ့ၣ်အဂီၢ်နီၤ, သုးခိၣ်စီၤကီသ့ၣ်အဂီၢ်လၢ လီၤအပှၤသုးဖိသ့ၣ်တဖၣ်မ့ၢ်နီၤ, အိၣ်လၢလဲၤခါတီၤသ့ၣ်တဖၣ်န့ၣ်နီၤ. အဃိန့ၣ် တလိၣ်ဘၣ်ကူၣ်ဘၣ်ဝဲဒၣ်ဘၣ်နီၤ, အဝဲဒၣ်လၢသုးမုၢ်ဒိၣ်တက့ၢ်န့ၣ် အမူဒါလၢအကစၢ်န့ၣ် မၤဝဲဒၣ်ကကနးနးလီၤ, တမ့ၢ်ကၠူၣ်မ့ၢ်ခ့ဘၣ်နီၤ. သုးဖိတနီၤနီၤမးတဲဝဲဒၣ် မ့ၢ်ယံၤကဲန့ၣ် အဝဲခဲသးဖဲဖဲန့ၣ်ထီဃီလီၤ. အဃိန့ၣ် ဘၣ်ကူၣ်ဘၣ်ဝဲဘၣ် ဘၣ်မနုၤဃိလဲၣ်န့ၣ် အဝဲဒၣ်ပယီၤသုးန့ၣ် ကဘၣ်တဲလၢ ဟဲက့ၤထီၣ်တၢ်လီၢ်န့ၣ်တဂ့ၤနီၤ, လၢမ့ၢ်သ့မးကဟဲက့ၤဟ့ၣ်လီၤသးန့ၣ် ဃုကျဲလိၤလိၤလၢကဟဲက့ၤဟ့ၣ်လီၤသးနီၤ, ကဟဲက့ၤပာ်လီၤတၢ်စုကဝဲၤသ့ၣ်တဖၣ်မ့ၢ်နီၤ, လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ. အဘူးကတၢၢ်မ့ၢ်ကွၢ်ဖဲ အဝဲဒၣ်သုးခိၣ်ဒးဘီတက့ၢ်န့ၣ် အဝဲက့ၤကၠီၤဃုာ်လၢ 80 မမ 60 မမ အ့အရၤသ့ၣ်နီၤ, AK သ့ၣ် ပယီၤကျိ AK သ့ၣ်န့ၣ် ဒီဒူၣ်ဒီထၢညါမ့ၢ်နီၤ. အဃိန့ၣ် တလိၣ်ဘၣ်ကူၣ်ဘၣ်ဝဲလၢ BGF သ့ၣ်မ့ၢ်ဂ့ၤ, ပှၤစုသူအပှၤမ့ၢ်ဂ့ၤနီၤ, ပယီၤသုးမ့ၢ်ဂ့ၤ, ကဟဲက့ၤထီၣ်ဟံးဝဲဒၣ်ညီညီတဂ့ၤနီၤ. ဘၣ်မနုၤဃိယအဲၣ်ဒိးတဲန့ၣ် တၢ်လီၢ်တတီၤန့ၣ် နကဟဲက့ၤထီၣ်ဟံးဒုတညီဘၣ်, ကန့ၢ်အခီၣ်ထံးမးဟဲဝဲတဖျိဝဲ, ကဘၣ်ဟဲလၢအခီၣ်ထံးကဘၣ်တဖးယံၤဖိန့ၣ်, ကဟဲတဲနၤလၢကဘီယူၤနာ်က့န့ၣ် သုးမုၢ်ဒိၣ်အိၣ်ဖဲလဲၣ် နာ်က့တသ့ၣ်ညါဘၣ်, အိၣ်ကဘၣ်ဟဲဒ်လၢတၢ်ဘျီၣ်မဲာ်လီၤ. အဃိန့ၣ် အဝဲဒၣ်တလိၣ်ဘၣ်ကူၣ်ဘၣ်ဂီၤတၢ်လၢသုးမုၢ်ဒိၣ်အဂီၢ်အါဘၣ်နီၤ, မ့ၢ်သ့န့ၣ် ဆီၣ်ထွဲအဝဲသ့ၣ်ဆူၣ်ဆူၣ်အီၤ, ဒ်သုဆီၣ်ထွဲအဝဲသ့ၣ်ဒ်အါန့ၣ် ဒ်တၢ်မၤန့ၣ် ဒ်အဝဲဒၣ်လဲၤဆူညါကွ့ၢ်ကွ့ၢ်လီၤ. အဃိန့ၣ် ပမ့ၢ်တဲက့ၤတၢ်သးဝံၣ်ဖျၢၣ်တဲဝဲ ပယီၤသုးလၢအိၣ်ဝဲဒၣ်မၠၣ်ဝတံၤ ပယီၤပလံးသ့ၣ်မ့ၢ်ဂ့ၤနီၤ, ပှၤစုသူပှၤဝဲန့ၣ် အိၣ်ဖဲန့ၣ်အခံကိၢ်ကွံာ်ဘၣ်စဲးလံဝဲ. အဃိန့ၣ် တလိၣ်ဘၣ်ကူၣ်ဘၣ်ဂီၤတၢ်ဘၣ်, ဘၣ်မနုၤဃိယအဲၣ်ဒိးတဲန့ၣ် အဝဲသ့ၣ် ခဲခဲအံၤတၢ်စူၤခါဆၢကတီၢ်မးန့ၣ် ဟဲက့ၤထီၣ်မ့ၢ်တန့ၢ်ဘၣ်ဒီး တၢ်ခိၣ်ခါဒီး ဝဲဆိကမိၣ်တညီဘၣ်မး, ပယီၤသုးသ့ၣ်တဖၣ်ကဟဲက့ၤန့ၣ်. အဃိန့ၣ် လၢတၢ်ဂ့ၢ်တခါဖီခိၣ်အီၤဒုန့ၣ် ယဆိကမိၣ်လၢ ကမျၢၢ်သ့ၣ်တဖၣ်ကသ့ၣ်ညါထွဲလီၤမးနီၤ. ယထံၣ်ဝဲဒၣ်စ့ၢ်ကီးလၢ တၢ်ကစီၣ်တနီၤနီၤပာ်ဖျါအပူၤစ့ၢ်ကီးနီၤ, လၢသုးခိၣ်ဒးဘီတက့ၢ်နာ်က့န့ၣ် မၤစၢၤဝဲဒၣ်နီၤ တၢ်အီၣ်တၢ်အီပှ့ၤနီၤ, မၤဆူၣ်ထီၣ်နီၤ, မၤဆူၣ်ထီၣ်တံၢ်တံၢ်အီၤ. အဝဲဒၣ်သုးခိၣ်ဒးဘီသ့ၣ်အပှၤသ့ၣ်တဖၣ်မ့ၢ်လိၣ်ဘၣ်တၢ်အီၣ်တၢ်အီန့ၣ် အဝဲဒၣ်ဆိကမိၣ်လၢ အဝဲဒၣ်ကမၤတၢ်တခါခါအသးနီၤ. အဃိန့ၣ် ဒ်မ့ၢ်ထံဖိကီၢ်ဖိအသိးဒီး ပကွၢ်တၢ်ထံထံနီၤ, တၢ်ဒုးအမဲာ်သၣ်အိၣ်ဖဲလဲၣ်နီၤ, တၢ်ဒုးကျိသီၣ်ထီၣ်ဖဲလဲၣ်န့ၣ် အဝဲဒၣ်တၢ်တခါန့ၣ် ယနာ်လၢသုကဆီၣ်ထွဲဝဲသ့ၣ်အါအါနီၤ. ဒီးမၤကစ့ၢ်ကီးနာ်က့န့ၣ် လၢတၢ်အီၣ်တၢ်အီတကပၤနီၤ, ဒီးယသကိးနာ်က့ဆှၢလီၤဝဲအံၤနီၤ, ဆှၢလီၤဝဲဒၣ် ထံယိၤတကလးဘျဲၣ်ဘျဲၣ်ဖိနီၤ, ဆှၢလီၤဝဲဒၣ်လၢ အဝဲဒၣ်တၢ်လီၢ်ခံတကပၤမးနီၤ. ဒီးပ ပပှၤသုးဖိနီၤ. ဖဲန့ၣ်အီၤဒုန့ၣ် ပှၤဘၣ်ဒိသ့ၣ်တဖၣ်ဒုတမ့ၢ်ထဲအိၣ်ထဲခိဘြၤတခါမးနီၤ, အိၣ်ဝဲဒၣ်ဝဲဒၣ်လၢ ကၠၢ်သ့နဲသ့မနုၤသ့ၣ် ပှၤဖှိၣ်ဖဲန့ၣ်ခဲလၢာ်လီၤမးနီၤ. ပှၤဖှိၣ်ပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ် အဝဲန့ၣ် အိၣ်ဝဲဒၣ်မ့ၢ်သၣ်ချံအိၣ် ခိၣ်သၣ်ဃံဘံၣ်အိၣ် ဘၣ်ဒိဘၣ်ထံးနီၤ, အိၣ်မျိုးမျိုးနီၤ, မ့ၢ်သၣ်ချံဘျီၣ်အိၣ်နီၤ လၢ အဝဲဒၣ်ဃဲၤလီၤကျိလီၤသ့ၣ်တဖၣ်န့ၣ်အိၣ်ဒီဒူၣ်ညါ. အဃိန့ၣ် အဝဲသ့ၣ်အီၤဒုန့ၣ် ယကွၢ်အီၤဒုန့ၣ် တမ့ၢ်လၢအဝဲသ့ၣ်ဃ့ယၤဘၣ်မးနီၤ, အဝဲဒၣ် ယထံၣ်တၢ်ဒ်န့ၣ်ဒီး ယသးတမုာ်ဘၣ်ဒီး ယကတဲပၠးယသကိးဒီး ယကတဲပၠးသမုၣ်သကိးဒီး သမုၣ်သကိးမၤစၢၤအဝဲသ့ၣ်နီၤ, တၢ်အီၣ်တၢ်အီပှ့ၤနီၤ, အဝဲဒၣ် လၢအဝဲသ့ၣ်ကအီၣ်ဘၣ်တနံၤဂီၢ်တနံၤဂီၢ်မးနီၤ. တၢ်လီၢ်သ့ၣ်တဖၣ်န့ၣ်မ့ၢ်လံလဲၤန့ၣ် အနၢတမုာ်နီတစဲးမး, လဲၤန့ၣ် နၢတမုာ်ဘၣ်နာ်က့န့ၣ် ကဲသးဝဲသ့ၣ်အိၣ်ဝဲအသိးဒီး ပအိၣ်သ့လီၤမးနီၤ, ပလဲၤကသ့လီၤ. အဃိန့ၣ် ယဟဲက့ၤထီၣ်ဒီး ယတဲသကိးလၢသမုၣ်သကိးနီၤ, ယနဲၣ်န့ၢ်အကျဲတနီၤလၢ ဆီၣ်ထွဲလၢတၢ်မဲာ်ညါသ့စ့ၢ်ကီးအသိးန့ၣ် အဝဲဒၣ်လၢတၢ်လီၢ်ခံနာ်က့ ပကြၢးဆီၣ်ထွဲဝဲသ့ၣ်မးနီၤ. အဃိန့ၣ် ပသမုၣ်သကိးတနီၤန့ၣ် လၢဆီၣ်ထွဲတၢ်ပှၤလၢတၢ်လီၢ်ခံလၢအဘၣ်ဒိဘၣ်ထံးကဲန့ၣ်အိၣ်အံၤမးနီၤ. အဃိန့ၣ် အဝဲဒၣ် ထံၣ်ဘၣ်လၢ မၤစၢၤဝဲကဲအဖီခိၣ်န့ၣ် လၢတၢ်လၢာ်ဘူၣ်လၢာ်စ့ၤလၢတၢ်အီၣ်တၢ်အီလၢအသုးဖိလၢတၢ်လီၢ်ခံသ့ၣ်တဖၣ်အဂီၢ်လၢဘၣ်ဒိဘၣ်ထံးနီၤ, နးနးကချံးစဲန့ၣ်အဂီၢ်ဒီး ကဲဝဲတၢ်ကဲဘျုးကဲဖှိၣ်လၢအဝဲသ့ၣ်အဂီၢ်ဖးဒိၣ်ညါနီၤ. နာ်က့ဆိကမိၣ်လၢယသကိးနာ်က့ကတနီၤနီၤကဆှၢအါထီၣ်အိၣ်ဒံးမးနီၤ. နာ်က့အီၤဒုန့ၣ် အဝဲသ့ၣ်နာ်က့နီၤ တဘျီခါနာ်က့ အဝဲသ့ၣ်ထီၣ်တၢ်မဲာ်ညါအံၤနီၤ, ထီၣ်တၢ်မဲာ်ညါနီၤ လၢတၢ်တလံၤတပျၢ်အဖီခိၣ်ဒီး ဘၣ်ဒိဘၣ်ထံးအိၣ်ဒီးဘၣ်က့ၤလၢတၢ်လီၢ်ခံမးနီၤ. ဒီးပမ့ၢ်ကွၢ်ဒၣ်န့ၣ် အဝဲသ့ၣ်န့ၣ် မ့ၢ်ပှၤသ့ၣ်တဖၣ်လၢလီၤသးကညီၤစ့ၢ်ကီးနီၤ. အဃိလၢပမ့ၢ်ကွၢ်လၢ အဝဲဒၣ်မ့မ့ၢ်လၢပပှၤကညီတကဲအီၤန့ၣ် ပအိၣ်လၢထံဆၢကီၢ်ဆၢနီၤ, ပဖိမါအိၣ်ဘူးလၢပှၤနီၤ, ပက့ၤဟးလၢပှဲၤလၢပဟံၣ်ပဃီ ပအိၣ်ဒီးတၢ်ခွဲးတၢ်ယာ်သ့ဒံးမးနီၤ. မ့မ့ၢ်လၢအဝဲသ့ၣ်ဒီး ဟဲထီၣ်စံၣ်ဘျီလဲၤပာ်ဖျါမ့ၢ်အဂီၤလၢခးပယီၤဂၤယဲန့ၣ် ကက့ၤလၢဟံၣ်အဂီၢ်န့ၣ် က့ၤဝဲတဘူၣ်လၢၤ, ကဘၣ်သးထံၣ်အမိၢ်ပၢ်နာ်က့ထံၣ်ဝဲတသ့လၢၤ, ကဘၣ်သးထံၣ်တၢ်အဲၣ်တီဒီးတထံၣ်ဘၣ်ဝဲလၢၤ, ကဘၣ်သးထံၣ်ဝဲအဆွေမျိုးသကိးဂၤဒဲးနာ်က့န့ၣ် အတအိၣ်ဒီးတၢ်ခွဲးတၢ်ယာ်လၢၤဘၣ်မးနီၤ, လၢက့ၤထံၣ်လိာ်သးလၢ အသမုၣ်သကိး လၢအိၣ်လီၤဖးသးမ့ၢ်ဂ့ၤ မိၢ်ပၢ် ဒီပုၢ်ဒီဝဲၢ် ဖိလံၤသ့ၣ်တဖၣ် ကက့ၤထံၣ်ဝဲဒၣ်အဂီၢ်န့ၣ် တညီလၢအဝဲသ့ၣ်အဂီၢ်လၢၤဘၣ်အဃိန့ၣ်နီၤ, မ့ၢ်တၢ်ယကွၢ်အဝဲသ့ၣ်ဒီးလီၤသးကညီၤဖးဒိၣ်ဖိတခါနီၤ. အဃိန့ၣ်ကဲသးဒီးအဝဲသ့ၣ်နီၤ အဟ့ၣ်လီၤတ့ၢ်သးလၢပပှၤကလုာ်အဂီၢ်နီၤ. အဃိန့ၣ်ကြၢးလၢ တသ့ဖဲသ့ပကွၢ်ထွဲစၢၤလိာ်သးမးနီၤ, တလိၣ်ကွၢ်တၢ်ဒူၣ်အဆၢနီၤ. အဝဲဒၣ် တဲကျိာ်ဒ်သိးမ့ၢ်ဂ့ၤ အကျိာ်ဒ်သိးမ့ၢ်ဂ့ၤနီၤ, ပမ့ၢ်ကွၢ်လၢပှၤဟီၣ်ခိၣ်ဖိအသးဒီး အဝဲဒၣ် ပနၢ်ပၢၢ်စၢၤဝဲဒၣ်ပှၤဟီၣ်ခိၣ်ဖိသ့လီၤမးနီၤ. အဃိန့ၣ် ထံၣ်ဘၣ်တၢ်ဝဲန့ၣ် သးတမုာ်စ့ၢ်ကီးဘၣ်နီၤ. အဝဲသ့ၣ်ဒီးပှၤဟီၣ်ခိၣ်ဖိလၢနီၤ ကသးဒုးဘၣ်ဟံၣ်ဖိဃီဖိစ့ၢ်ကီးနီၤ. ဝဲပှၤဘၣ်န့ၣ် ပဟးလီၤဖးလၢပဟံၣ်ဖိဃီဖိ သၢနွံလွံၢ်နွံမးန့ၣ် ပစဲးကျၢ phone ပစဲး phone ပထံၣ်လိာ်သးနီၤ. ထဲန့ၣ်ပတီၢ်န့ၣ် အဝဲသ့ၣ်န့ၣ် ဘၣ်ဒိဘၣ်ထံးကအိၣ်လၢတၢ်ဆူးတၢ်ဆါနီၤ, ကသးတယုၢ်ဘၣ်ဟံၣ်ဖိဃီဖိထဲလဲၣ်န့ၣ် ပတဲအလီၢ်တအိၣ်လၢၤဘၣ်နီၤ. ယဆိကမိၣ်လၢပှၤအါဂၤဒီး သ့ၣ်ညါထွဲဝဲလီၤနီၤ, ကသ့ၣ်ညါဝဲလီၤ ဘၣ်လၢတၢ်တူၢ်ဘၣ်သ့ၣ်တဖၣ်အံၤန့ၣ် ပှၤဝဲကိးဒဲးဒိၣ်အိၣ်လၢ အဝဲခးစၢ်ဆဲးကိးဂၤဒဲးလီၤမးနီၤ. အဃိန့ၣ် မ့ၢ်မၤကဒီးန့ၢ်ဝဲဒၣ်တကလးဘျဲၣ်န့ၣ် အဝဲသ့ၣ်သးခုဝဲဒိၣ်မးနီၤ. အဝဲသ့ၣ်ဒီးန့ၣ် အဒိပှၤမ့ၢ်ဟ့ၣ်လီၤတကလးဘျဲၣ်ဒီး အဝဲသ့ၣ်တဘျီဃီတအီၣ်ဝဲတကလးဘျဲၣ်ဘၣ်မးနီၤ. အဝဲသ့ၣ်အိၣ်ဒီးအဝဲဒၣ် system သ့ၣ်တဖၣ်နီၤ. အဒိန့ၣ်တနံၤန့ၣ် ပှၤကညီအဂၤ 70, 80, 90 န့ၣ် ကဘၣ်အီၣ်တၢ်လၢထဲလဲၣ်နီၤ, ပှၤရဲၣ်ကျဲၤန့ၢ်အီၤနီၤ. ဘၣ်မနုၤလဲၣ် အဝဲသ့ၣ်နာ်က့ကဘၣ်အိၣ်ဝဲဒၣ်နီၤ, ကဘၣ်အိၣ်မူဝဲဒၣ် ဒ်န့ၣ် တဘျုးနံၣ်ဒံးမး. အဃိန့ၣ် ကဘၣ်က plan န့ၢ်ဝဲဒၣ်တၢ်အီၣ်တၢ်အီအဂီၢ်လၢအဝဲသ့ၣ်သ့ၣ်တဖၣ်အဂီၢ်မးနီၤ. ပထံၣ်လၢတၢ် plan သ့ၣ်တဖၣ်ဂ့ၤဒိၣ်မးနီၤ, အဝဲဒၣ်မ့ၢ်တၢ်လၢကဲဘျုးဒိၣ်မး. တၢ်လီၢ်တတီၤဒီး ယလဲၤတုၤဘူးဘၣ်, ပတဲလိာ်သးတသ့ဘၣ်နီၤ. နာ်က့ဒ်န့ၣ် လၢတၢ်ဒိသူၣ်ဒိသးတခါဖီခိၣ်အီၤဒီး ပမၤစၢၤန့ၢ်တၢ်လၢတၢ်လီၢ်ခံအဂီၢ်စ့ၢ်ကီးလီၤမးနီၤ. ဒီး ကဲမ့ၢ်ကပတဲအသိးလီၤနီၤ, လဲၤခါတီၤဒီးလိၣ်ဘၣ်ကူၣ်ဘၣ်ဂီၤဘၣ်နီၤ. မ့ၢ်သ့န့ၣ် ဒုၣ်ဒါကဟဲက့ၤဟံၣ်လိာ်သးအါထီၣ်, ကဟဲက့ၤမၤ ကဟဲက့ၤဟံၣ်လိာ်သးနီၤ, ကဟဲက့ၤကဲ senior အါထီၣ်. အဃိန့ၣ် ပမ့ၢ်ကဲဝဲဒၣ် တၢ်ကစီၣ်နီၤ, ပတဲတၢ်ကစီၣ်လၢမ့ၢ်ဆီၣ်သနံးဝဲဒၣ်ဒုၣ်ဒါဒ်အါနီၤ, ဒုးဝဲဒၣ်ဒုၣ်ဒါဒ်အါန့ၣ် ဆိကမိၣ်လၢဒုၣ်ဒါနာ်က့န့ၣ် အဝဲသ့ၣ်က နၢ်ပၢၢ်ထွဲဝဲနီၤ, ပတၢ်သူၣ်ဆူၣ်သးဂဲၤမ့ၢ်ဂ့ၤ, ပတၢ်ပၢၢ်ဆၢတၢ်ဖံးတၢ်မၤမ့ၢ်ဂ့ၤနီၤ, မ့ၢ်တၢ်ပၢၢ်ဆၢလၢအဘၣ်တဘၣ်န့ၣ် သ့ၣ်တဖၣ်န့ၣ် အဝဲသ့ၣ်ပဲာ်ထံနီၤဖးဝဲဘၣ်လီၤမးနီၤ. အဃိန့ၣ် ပထံၣ်ဘၣ်လၢဟဲက့ၤဝဲဒၣ် ဟဲက့ၤမးက့ၤလီၤ, ဟဲက့ၤမးက့ၤလီၤ. ပမ့ၢ်ကွၢ်ဖဲမဟါတဟါန့ၣ် ဟဲက့ၤလီၤဝဲဒၣ်လၢ sniper တခိၣ်နီၤ. အဝဲထံဆါနီၤ, ယဆိကမိၣ်လၢ Cobra န့ၣ် ကပာ်ဖျါထီၣ်ဝဲနီၤ, တခိၣ်န့ၣ်ကွၢ်ဂ့ၤမး, ကျိဝဲန့ၣ်ကဘၣ် သၢကလီၢ်လွံၢ်လီၢ်ညါနီၤ, တၢ်တစးဘၣ်အပူၤလုၢ်ပှ့ၤန့ၣ် တၢ်လၢ sniper န့ၣ် အဃိန့ၣ် သနာ်က့ ယတနၢ်ပၢၢ်ဘၣ်တခါလၢ သုးခိၣ်ဆံၣ်သူးသ့ၣ်တဖၣ် ဒီးအဖိအလံၤသ့ၣ်တဖၣ်လၢ BGF သ့ၣ်တဖၣ်ဒ်န့ၣ် မ့ၢ်အတၢ်ဆိကမိၣ်ဆိကမးအိၣ်က့ၤဒ်လဲၣ်နီၤ. နာ်က့ဒ်န့ၣ် မ့ၢ်လီၤလီၤဆဲး မ့ၢ်ဖးလၢအဂ့ၢ်ဒီး အဝဲသ့ၣ်ဒ်အိၣ်ဒံးတၢ်လၢ ပယီၤသုးမီၤစိရိၤအစုတီၤဖီလာ်လီၤမ့ၢ်နီၤ. မ့ၢ်တဲလၢအဲၣ်ကညီဖိနာ်က့န့ၣ် အမၤဒုၣ်ဒါတၢ်မၤလီၤ. နကွၢ်ဘူးတၢ်ဖဲမဟါက လွံၢ်သီယဲၢ်သီန့ၣ်မ့ၢ်နီၤ အဝဲသ့ၣ်ဆှၢထီၣ်အပှၤနီၤ. အဝဲဒၣ်အခိၣ်ဖၢၣ်ဘီဘီသ့ၣ်တဖၣ်န့ၣ် အကိးလၢ BGF DKBA သ့ၣ်တဖၣ်န့ၣ် အဝဲသ့ၣ်ဆှၢဝဲဒၣ်လၢသုးရ့ၣ် 16 န့ၣ် အဂၤ 200 အဃိန့ၣ် ဆၢကတီၢ်ခဲအံၤဘၣ်န့ၣ် အဝဲသ့ၣ်ထံၣ်ဝဲဒၣ် technology နီၤ, တၢ်မၤအၢမၤနးဝဲဒၣ်ပှၤကီၢ်ပယီၤဖိဒီတဘ့ၣ်နီၤ. အဘူးကတၢၢ်န့ၣ် ပကွၢ်ဖဲအဘူးကတၢၢ်ဖဲအပှၤကလုာ် ဖဲအိၣ်ဖဲတၢ်ကပၤ ဖဲအနါဒ့ခိၣ်ထီးန့ၣ်မး ထံၣ်ဝဲဒၣ်လၢအဘၣ်ဒိလၢမးန့ၣ် အတၢ်ဒိသူၣ်ဒိသးနီၤ လၢကဟဲက့ၤမၤသကိးလၢပှၤကလုာ်နီၤ ကဆီၣ်ထွဲနီၤ ကယီၢ်ဖျိးက့ၤဝဲဒၣ်ပယီၤသုးသ့ၣ်တဖၣ်န့ၣ် ယီၢ်ထွဲတသ့ဘၣ်နီၤ. အဃိန့ၣ် ပမ့ၢ်ဘၣ်ကွၢ်စ့ၢ်ကီးန့ၣ် မ့ၢ် BGF ဒီး အမ့ၢ်တအိၣ်လၢပယီၤစုတီၤ ပကတဲလၢအိၣ်လၢပယီၤစုတီၤဖီလာ်ဒီး တန့ၢ်ဘၣ်လါလဲလၢၤဘၣ်တနီၤသနာ်က့န့ၣ် အဝဲဒၣ် မ့ၢ်ကွၢ်လၢတၢ်ဟူးတၢ်ဂဲၤဒီး မၤစၢၤပယီၤဒီးဖျါဝဲတြၢၢ်ကလးလီၤမ့ၢ်နီၤ. ဒီးတကပၤဒံးဘၣ်န့ၣ် ပဃိထံသ့ၣ်ညါန့ၣ် ခဲခဲန့ၣ် BGF န့ၣ်မးန့ၣ် ပယီၤန့ၣ် တဟ့ၣ်အီၤလါလဲအါလၢၤဘၣ်. အဘူးကတၢၢ်န့ၣ် ပသ့ၣ်ညါဒၣ်လၢတရူးန့ၣ် ခဲခဲန့ၣ် ဟ့ၣ်က့ၤဝဲဒၣ် ဟဲဝဲသ့ၣ်လါလဲလံမ့ၢ်နီၤ. တုၤလၢတရူးဟ့ၣ်အီၤလါလဲလံဘျီဒုန့ၣ် ပှၤသ့ၣ်တဖၣ်အံၤဒု တၢ်ကဘၣ်တူၢ်ဖျိးကလဲၣ်အီၤဒုန့ၣ် ဘၣ်ဃုဒီးကျဲဒီးလၢအသီတဘိလီၤ. အဃိန့ၣ် နာ်က့အဂ့ၤကတၢၢ်ဒုန့ၣ် တရူးဟ့ၣ်ဂ့ၤတဟ့ၣ်ဂ့ၤနီၤ ကွၢ်လူကၢ်သိးဒီးတၢ်ပၢၢ်ဆၢနီၤ ဘၣ်က KNLA KNDO သ့ၣ်တဖၣ်နီၤ အပၢၢ်ဆၢတၢ်နံၣ် 70 ဘျဲၣ်န့ၣ် ပတအိၣ်ဒီး လါလဲနီၤ ဘူးလဲနီၤ နီတမံၤဘၣ်. ပဟ့ၣ်လိာ်သးနီၤ လၢသုးမုၢ်ဒိၣ်သ့ၣ်တဖၣ်ဟ့ၣ်လိာ်သး တန့ၢ်ဘၣ်ကျိၣ်န့ၢ်ဘၣ်စ့ အီၣ်ဘၣ်ဖှီၣ်ဖှီၣ်ယာ်ယာ်နာ်က့ တူၢ်ဆါသးကဲနီၤ ပဝဲကမျၢၢ်သ့ၣ်တဖၣ်နီၤ လၢ အဝဲဒၣ်ပၢၢ်ဆၢသကိးလၢပပှၤကလုာ်အသိးန့ၣ် ပကျဲးစၢး တအိၣ်ဖဲတသ့ဖဲအသ့တပမၤစၢၤအဝဲသ့ၣ်လီၤမ့ၢ်နီၤ ဃုသကိးကျဲလီၤ လၢအဝဲသ့ၣ်ဂီၢ်နီၤ လၢတၢ်အိၣ်တၢ်ဆိးအဂီၢ်နီၤ လၢတၢ်ဒိၣ်အမုၢ်ပတန့ၢ်ဘၣ်နာ်က့ လၢတၢ်အီၣ်တၢ်အီနီၤ လၢတၢ်ဃ့ဘါထုကဖၣ်န့ၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ် ပမၤစၢၤပှၤကတၢၢ်လီၤမ့ၢ်နီၤ. အဃိသုမ့ၢ်ဟဲက့ၤလီၤနာ်က့န့ၣ် သုတလီၤဒိသံအီၤဘၣ်. ပယီၤမ့ၢ်ဟဲက့ၤမးတလီၤဒိသံဘၣ်အသိးန့ၣ် သုနာ်က့သုမ့ၢ်ဟဲက့ၤသုတလီၤဒိသံဘၣ်န့ၣ် ယမၤခးဘူးမး ဒ်လဲၣ်ဂ့ၤ ဒ်လဲၣ်ဂ့ၤအီၤဒုဒီး မ့ၢ်တနံၤဒီး မ့ၢ်သ့ၣ်ညါသးလၢကညီဖိဒီး အတက့ၢ်ပှၤတဲဝဲ မ့ၢ်သ့ၣ်ညါသးလၢကညီဖိဒီး အဝဲထံကီၢ်န့ၣ်လီၤ. သနာ်က့န့ၣ် ပှၤတဆဲဒီးမ့ၢ် အဝဲဒၣ် မ့ၢ်သ့ၣ်ညါသးလၢကညီဖိဒီး ကဘၣ်မ့ၢ်လၢ ထီၣ်ကလဲၤအီၣ်ခိၣ်လၢာ်ဝဲ တယၤတဘၣ်အံၤဘၣ်. တၢ်ခဲလၢာ်ဆိကမိၣ်လၢ ပှၤလၢအဝဲ အဟ့ၣ်ဂံၢ်ဘါဝဲ BGF အိၣ်တစဲးန့ၣ် မ့ၢ်တဲစၢၤဝဲဒီးဆိကမိၣ်ဒုကန့ၢ်မ့ၢ်နီၤ, မ့ၢ်ဝဲတၢ်ဆိကမိၣ်တၢ်ဆီတလဲနီၤ, အဘူးကတၢၢ်လၢသုးက့နွံကီၢ်ရ့ၣ်ခိၣ်မ့ၢ်ဂ့ၤမ့ၢ်နီၤ, ဒီးအဝဲဒၣ် GOC သ့ၣ်တဖၣ်မ့ၢ်ဂ့ၤမ့ၢ်နီၤ, မ့ၢ်ဟ့ၣ်ကူၣ်ဝဲသ့ၣ်လၢ ဘီၣ်က့ၤခိၣ်ဒီး ကျိခိၣ်ဒီးခးဒုၣ်ဒါဒီး ဆိကမိၣ်ကခးဝဲ အသုးရ့ၣ် 13 ရ့ၣ်ဒီး 13 14 ရ့ၣ်ဒီး မ့ၢ်တခးပယီၤကီၢ်ရ့ၣ်ဒဲးဘၣ်ဒီး ဆိကမိၣ်န့ၣ်ရ့ၣ် 10 တကဘၣ်ခးဝဲနီၤ, ဘၣ်မနုၤလဲၣ် ဖီၣ်သးစုဒီး အဲၣ်လိာ်သးကူလိာ်သးတဘၢဘၢလံဒီး မၤစၢၤအသးလၢ လၢကူလၢကါဒီဒူၣ်ဒီထၢညါဒီး အဃိန့ၣ် ဒ်လဲၣ်ဒ်လဲၣ်ဂ့ၤဒုဒီး ကဲတၢ်ကစီၣ်ကဲသးမုၢ်ကတဲသုလီၤနီၤ, အဝဲဒၣ် လၢ Cobra တက့ၢ်နီၤ ပယီၤသုးနီၤ တၢ်မၤလံလံန့ၣ် ကဟ့ၣ်လီၤဝဲ sniper တခိၣ်အသိးန့ၣ် ဒီးအဝဲဒၣ်ပပှၤကလုာ်နီၤ လၢ အဝဲဒၣ်ဘၣ်ဒိဘၣ်ထံးလၢတလီၢ်ခံသ့ၣ်တဖၣ်နီၤ တၢ်တိစၢၤမၤစၢၤတစဲးတမှဲး ဘၣ်မနုၤလဲၣ် တၢ်တိစၢၤမၤစၢၤတခါဒုဒီး အဝဲသုးမုၢ်သကိးစ့ၢ်နီၤဒုန့ၣ် မၤသကိးတၢ်ဒီး မၤဘံၣ်ဘံၣ်ဘၢဘၢလီၤမ့ၢ်နီၤ မၤစၢၤတၢ်တပာ်ဖျါသးဘၣ်နီၤ ဒီး လၢ အဝဲတခါဒုန့ၣ်လၢ Cobra နီၤ အသုးလၢအအိၣ်ဝဲဒၣ်လၢခါတီၤသ့ၣ်တဖၣ်တလိၣ်ဘၣ်ကူၣ်ဘၣ်ဂီၤဘၣ်နီၤ လဲၤဝဲသ့ မၤဝဲသ့ ကကနၤလီၤ လၢထီဒါဒုၣ်ဒါတကပၤမ့ၢ်နီၤ, နာ်က့လၢတၢ်တိစၢၤမၤစၢၤဝဲသ့ၣ်တက့ၢ်ဒီး ယဆိကမိၣ်လၢသုကမၤဆူၣ်ထီၣ်ဒိၣ်န့ၢ်အလီၢ်နီၤ, ဘၣ်မနုၤလဲၣ် တၢ်ခဲလၢာ်န့ၣ် နကမၤတၢ်ခဲလၢာ်န့ၣ် လိၣ်စ့ယ့ၤ, နာ်က့စ့နာ်က့လိၣ် သပှၢ်ကတၢၢ်စ့မ့ၢ်အိၣ်ဒုန့ၣ် ဃုတၢ်ဘၣ်လီၤမ့ၢ်နီၤ, အဃိန့ၣ် အဲၣ်ဒိးလၢပှၤကလုာ်နီၤ ကကၠီၣ်မဲာ်ကၠီၣ်နါနီၤ ကွၢ်တၢ်ထံထံနီၤ လၢတၢ်ဖံးသကိးမၤသကိးအဖီခိၣ်မ့ၢ်နီၤ, လၢတၢ်ကဲထီၣ်သးအလီၢ်သ့ၣ်တဖၣ်မ့ၢ်နီၤ, ဒီးတကးဒံးဘၣ်န့ၣ် ပမ့ၢ်ကွၢ်ဒၣ်လၢ သုးက့သၢတကပၤနာ်က့န့ၣ် ကဲဘၣ်နးဘၣ်ဖှီၣ်သပှၢ်စ့ၢ်ကီးလီၤ, လၢကမျၢၢ်သ့ၣ်တဖၣ်နီၤ ပှၤလၢတၢ်ဘူၣ်တၢ်ဘါတကပၤနီၤ မ့ၢ်ပှၤသ့ၣ်တဖၣ်လၢအမၤစၢၤဖှီၣ်ဖိယာ်ဖိန့ၣ်မ့ၢ်နီၤ, အဝဲဒၣ်သုးမၤစၢၤသ့လၢန့ၣ်မ့ၢ်နီၤ လၢအဃ့မှံဟးဖျိးဒုဒီဒူၣ်ညါထံၣ်ဘၣ်တၢ်ကီတၢ်ခဲသပှၢ်ကတၢၢ်လီၤ, ဒုၣ်ဒါကဘီယူၤသ့ၣ်တဖၣ်ဟဲတ့ၢ်လီၤတၢ် ဒီဒူၣ်ဒီထၢနီၤ ဟးကဘီယူၤသ့ၣ်တဖၣ်န့ၣ် လီၤခးလီၤကျိဖးဒိၣ်နီၤ ကမျၢၢ်သ့ၣ်တဖၣ်ဘၣ်ဒိဘၣ်ထံးနီၤ ဘၣ်သံဘၣ်ပှၢ်အိၣ်ဝဲအသိးနီၤ လၢသုးက့ 5 စ့ၢ်ကီးအိၣ်ဝဲနီၤ မ့ၢ်သ့န့ၣ် သုးက့ခဲလၢာ်နီၤ သုမ့ၢ်မၤစၢၤသကိးနီၤ ယဆိကမိၣ်လၢကဂ့ၤဒိၣ်န့ၢ်တက့ၢ်လီၤနီၤ. အဃိန့ၣ် တနံၤအံၤဒုး ယကတဲပာ်စၢၤတၢ်အိၣ်သးတကီၢ်ခါလၢဒုၣ်ဒါအက့ၤလီၤ ပှ့ၤလီၤနီၤ တၢ်ဘျုးဖးဒိၣ်.